ဟါလၢအဂ့ၤ ထံဖိကီၢ်ဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဟါအံၤ ယဟံးန့ၢ်တၢ်ကစီၣ်တဖုတထီၣ်ဘၣ်တခါ လၢ Thairath Online ကွဲးလီၤဝဲဒၣ်အခိၣ်တီတဲဝဲဒၣ် ผู้ประท้วงปากีสถาน บุกสถานกงสุลสหรัฐในเมืองการาจี ปะทะตำรวจดับหกศพ ปมโกรธแค้นปฏิบัติการถล่มคาเมเนอี အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ်လၢပှၤပာ်ဖျါထီၣ်သးလၢအဝဲ Pakistan အကီၢ် လၢဝ့ၢ်ဖးဒိၣ် Karachi အသုဝဲသ့ၣ်တဖၣ်ပာ်ဖျါထီၣ်သးန့ၣ် လဲၤနုာ်လီၤဝဲဒၣ်လၢ အမဲရကၤအမီၤသီဖးဒိၣ်အရူလၢ Karachi အဝ့ၢ် အိၣ်လီၤဝဲဒၣ်အသးဒီးပၢၤကီၢ်လၢအိၣ်ခိးတၢ်ဖဲ အမဲရကၤမီၤသီပူၤန့ၣ် ပှၤခးသုဝဲသံဃုဂၤတဲဝဲဒၣ်. တၢ်ဂ့ၢ်တၢ်ကျိၤန့ၣ်ဒုးဟဲသးခီဖျိလၢ အမဲရကၤဒီးအံၣ်စရ့လး မၤသံကွံာ်ဝဲဒၣ် အယၤတိလီၤ အလံၤ ခါမ့နအံၤ တၢ်ဂ့ၢ်န့ၣ်လီၤ. ဟဲသးခီဖျိလၢအသုဝဲအိၣ်ဒီးတၢ်စူၢ်တၢ်နာ်တခါဃီအဃိန့ၣ်ဒီး ယဆိကမိၣ်သးဘၣ်ဒီး အသးတမုာ်အမဲရကၤ အသးတမုာ်အံၣ်စရ့လးဘၣ်. အဃိန့ၣ်ဒီး အဲၣ်ဒိးပာ်ဖျါထီၣ်တၢ်သးတဖျၢၣ်ဃီ, အဲၣ်ဒိးမၤဟးဂီၤကွံာ်အမဲရကၤ အတၢ်လီၢ်တၢ်ကျဲလၢအိၣ်လၢ Pakistan အကီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 1 3 2026 ဖဲမုၢ်ဃ့ၢ်လီၤ 3 နၣ်ရံၣ် 46 ပနံး ဖဲအပူၤကွံာ်အံၤလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ လါထီၣ် 1 သီ 3 2026 အံၤန့ၣ် ပှၤတဲဝဲဒၣ်တၢ်ဘံဘူစၢၤသၢကဲထီၣ်ဝဲဒၣ်အသးဒိၣ်ဒိၣ်မုၢ်မုၢ်လီၤ. တၢ်လီၢ်တၢ်ကျဲဃီန့ၣ်ဒီး ဖဲအမဲရကၤမီၤသီရူဖးဒိၣ်လၢ Karachi Pakistan အကီၢ် တၢ်ကစီၣ်န့ၣ်ကွဲးဝဲဒၣ်လၢ တဲဝဲဒၣ် စးထီၣ်မ့ၢ်လၢတၢ်ကစီၣ်ဟးထီၣ်ဝဲဒၣ်လၢ အယၤတိလီၤ အလံၤ ခါမ့နအံၤ အံၣ်ရၣ် ပှၤဒိၣ်စိဒိၣ်ကမီၤကတၢၢ်တဂၤ ဘၣ်တၢ်မၤသံအီၤလၢ အံၣ်စရ့လးဒီးအမဲရကၤဝံၤအလီၢ်ခံန့ၣ် အပှၤတဲဝဲဒၣ်နပှၤသ့ၣ်တဖၣ်န့ၣ် တူၢ်ဝဲတန့ၢ်ဘၣ် လၢကျိၤကျါဒၣ်ဝဲန့ၣ် သူၣ်ဘၣ်ဒိသးဘၣ်ထံး ပုၢ်ထီၣ်ယွၤလီၤဝဲဒၣ် ပာ်ဖှိၣ်ထီၣ်ဝဲဒၣ်အသးတဖျၢၣ်ဃီ ဒီးပှၤအံၣ်ရၣ်န့ၣ် လၢတၢ်သူၣ်ဒိၣ် လၢတၢ်သးဖျိး လၢတၢ်သူၣ်အ့န့ တၢ်သးအ့န့ အဃိသတးဒီးန့ၣ် ကနုာ်လီၤမၤဒၢၣ်ဝဲဒၣ်အမဲရကၤအမီၤသီပူၤန့ၣ်လီၤ. ကဲ တဒူၣ်ညါန့ၣ်ဒုး တၢ်ကစီၣ်တဲဝဲဒၣ်လၢကွဲဖှိၣ်လီၤဝဲဒၣ်အသးတီၢ်ယုၢ်ကလာ် ဖဲအမဲရကၤမီၤသီအရူမဲာ်ညါ လၢ Karachi အဝ့ၢ်န့ၣ် တဲဝဲဒၣ်တီတီဝဲဒၣ်ဖဲကျဲလၢကဝၢ်နုာ်န့ၣ် စးထီၣ်ဝဲဒၣ်တၢ်ရဲၣ်တၢ်ကျဲၤန့ၣ် ကိးပသူကိးဖးကိးဃါဆိတပျုာ်ထုးဝဲဒၣ် အမဲရကၤ ထံၣ်န့ၣ်လၢကျဲကိးဘိဒဲးန့ၣ် တဲဝဲဒၣ် ဝံၤဘျီန့ၣ်ဒီးတၢ်ကစီၣ် ပာ်ဖျါဝဲဒၣ်လၢ မ့ၢ်မတၤမီၤတကါအိၣ်ဖဲန့ၣ်တဘ့ၣ်လဲၣ်သ့ၣ်ညါဘၣ်, ယဲဒၣ်ဝဲလဲၣ် နပျဲဒူဝဲဝဲထံၣ်န့ၣ် ကဲထီၣ်သဝါကလးသုဘၣ်, ကိးပသူကိးပတီၤဝဲလၢတၢ်ကဝၢ်နုာ်လၢတၢ်ကိးပူၤဒီး တပျၢ်ညါဃီန့ၣ် ပၢၤကီၢ်လၢအဝဲအိၣ်ခိးတၢ်ဖဲန့ၣ်န့ၣ် ဆဲးထီၣ်ပာ်ကျိဒီး လၢတၢ်သီၣ်ထီၣ်ထံၣ်ဃီန့ၣ် သးကတဖိနုာ်ဃီၤဒၣ်ဝဲဒိၣ်ပျၢ်ဃီၤန့ၣ်အထါ အထါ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 ဒ်ကၢကွံာ်အသးဃုဂၤန့ၣ်ဘၣ်ဒီး အဝဲ ပြၢသးသးလၢကၠီဒီး ဘၣ်ဒိဘၣ်ထံးတအိၣ်တနီၤ, အဃိသတးဒီးန့ၣ် တဲဝဲဒၣ်ပၢၤကီၢ် တၢ်လၢ Pakistan ကီၢ်န့ၣ်သ့ၣ်ညါလီၤ, တၢ်လၢ ကီၢ်လၤအမျိုးန့ၣ် အါတက့ၢ်ပှၤသ့ၣ်တဖၣ်န့ၣ် ဂဲၤလိာ်သးကၢ်မး, အဃိသတးဒီး နလဲၤဘူၣ်န့ၣ် အဲၣ်ဒိးနကဘၣ်သံဘူၣ်က့ၤလီၤ ကကန့ၣ်မး, အဃိန့ၣ်ဒီး ဘၣ်ဒီးအတၢ်ရဲၣ်တၢ်ကျဲၤန့ၣ် န့ၢ်တုၤဖဲလဲၣ် န့ၢ်တုၤဖဲလဲၣ် တဲတဘၣ်ဘၣ် လီၤပဲကွံာ်ဃုဂၤဘျီ ဝံၤဘျီန့ၣ်ဒီး ပၢၤကီၢ်ဃီဒီး ဟဲဝဲနုာ်ဝဲဒၣ်အနီၣ်ဂံၢ်အါဆ့နၤ, မၤလီၤပြံမၤလီၤပြါကွံာ်ဝဲဒၣ်ပှၤသ့ၣ်တဖၣ်န့ၣ် ဒ်သိးဒီး အသုတပာ်ဖှိၣ်ထီၣ်သးလၢတဂ့ၤအဂီၢ်န့ၣ်လီၤ. တၢ်ကစီၣ်န့ၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်တမံၤဂ့ၤတလါဂ့ၤ လၢ Pakistan တကပၤန့ၣ်ဒုး အဝံသးစူၤ လၢတၢ်ဆါဟံၣ်တကပၤနာ်က့န့ၣ်ဒီး လၢခံ ဖဲအဝဲဒၣ်ပှၤသ့ၣ်တဖၣ် ဂဲၤကလံၣ်ပၣ်ကဝ့ၤဝဲဒၣ်ဝံၤအလီၢ်ခံဘျီန့ၣ်ဒီး လၢတၢ်ဆါဟံၣ် တၢ်ပှၤလဲၤဆှၢပှၤဘၣ်ဒိပှၤဆိးက့ ဝံသးစူၤ ပှၤလဲၤဆှၢပှၤလၢအဘၣ်ဒိသ့ၣ်တဖၣ်န့ၣ်ဒီး တၢ်ဆါဟံၣ်ပာ်ဖျါထီၣ်က့ၤဝဲ သံဝဲဒၣ်ဃုဂၤတဲဝဲဒၣ် လၢတၢ်လဲၤဂဲၤကရံၣ်ဝဲဒၣ်လၢအမဲရကၤမီၤသီရူ လၢ Karachi အဝ့ၢ်မဲာ်ညါတဘျီညါအံၤန့ၣ်လီၤ. ဝံၤဘျီန့ၣ်ကွဲးက့ၤဝဲဒၣ် ဆူမဲာ်ညါတစဲး ဘၣ်ဃးဒီးတၢ်ဟူးတၢ်ဂဲၤတဘျီညါအံၤလၢ Pakistan တကပၤန့ၣ်ဒုး အသုဝဲတပာ်ဖျါထီၣ် ပှၤသံပှၤဘၣ်ဒိဘၣ်ထံး အဂ့ၢ်အကျိၤ နီတမံၤဘၣ် တဲဝဲဒၣ် မ့မ့ၢ်လၢခဲခါအံၤန့ၣ်ဒုး ဝးဝးဝဲဒၣ်အမဲရကၤမီၤသီဖးဒိၣ်အရူလၢ Karachi အဝ့ၢ်ပူၤန့ၣ်ဒုး ဘၣ်တၢ်ဟံးဃာ်ဝဲဒၣ် တၢ်ဘံၣ်တၢ်ဘၢလၢအထီကတၢၢ်လီၤ. ဘၣ်မနုၤအဃိသတးလဲၣ်န့ၣ် ဘၣ်ယိၣ်ဝဲဒၣ်လၢပှၤသ့ၣ်တဖၣ်န့ၣ် အသးတမံဘၣ်, ကဟဲဒံး ဘၣ်တဘၣ်ကဟဲကွဲလိာ်သး အဂၤအါဒံးန့ၣ်လီၤ. တကးဒံးစ့ၢ်ကီးဘၣ် တဲဝဲဒၣ် လၢ Pakistan အဝ့ၢ်ပူၤန့ၣ် ပှၤလၢအပာ်ဖျါလိာ်သးတမ့ၢ်ထဲ Karachi ဘၣ်, ဝ့ၢ်တဘျုးဖျၢၣ်ညါ တဲဝဲဒၣ်ဝ့ၢ်လၢအဒိၣ်ဒိၣ်န့ၣ် အဃုဝဲပာ်ဖှိၣ်ထီၣ်အသး အိၣ်ဝဲဒၣ်တၢ်သးတဖျၢၣ်ဃီဒီး Iran န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးယနုာ်လီၤကွၢ်လၢ မတံၣ်ဆိၣ် online န့ၣ် ကွဲးလီၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီး, တဲဝဲဒၣ်တၢ်လၢ Pakistan န့ၣ် ဘါဝဲဒၣ် အဝဲ Muslim အတၢ်ဘါတမျိုးဃီဒီး Iran န့ၣ်လီၤ. အခီပညီန့ၣ် အဝဲမၤဝဲဒၣ်လၢ Shia တကပၤ, တမ့ၢ်လၢ Sunni တကပၤဘၣ်. အဃိသတးဒီးန့ၣ်ဒီး Shia န့ၣ် ပှၤဘါဝဲဒၣ်အါကတၢၢ် လၢ ဝံသးစူၤလၢ Iran အကီၢ်, မ့မ့ၢ်လၢ Pakistan န့ၣ်ဒီး Shia ဒုးအိၣ်စှၤတစဲး တဲဝဲဒၣ်ယကန့ၣ်, အခီပညီန့ၣ်ဒီး သုဝဲသ့ၣ်တဖၣ်န့ၣ် ဘါဝဲဒၣ်ကီၢ်လၤတၢ်ဘါ လၢ Shia တကပၤ ဒ်သိးသိးန့ၣ်လီၤ. တၢ်ကစီၣ်န့ၣ် ကွဲးပာ်ဖျါဝဲဒၣ်ထဲန့ၣ်လီၤ. ပာ်ဖျါဒုးသ့ၣ်ညါ တံၤဖိသကိးဖိထဲအံၤလီၤ. တၢ်ဘျုး.